ဆိကတၢၢ်န့ၣ် သ့ၣ်ညါဝဲလၢနမံၤ ဒီးနအိၣ်ဆိလီၢ်ကျဲတက့ၢ်. ယမံၤဒ် ပှၤသ့ၣ်ညါယၤဒ် ယမံၤအိၣ်တဖျၢၣ်ခံဖျၢၣ်ကဲ, ယဒ်ညါယိၣ်ပှၤကွၢ်လၢအဝဲဒၣ် Facebook ဒ်မၤတၢ်တၢ် ယမံၤဒ် လၢမိၢ်ဟ့ၣ်လီၤပၢ်ဟ့ၣ်လီၤဒ်ပှၤကိးလၢစီၤပၢၤမူမး, နအိၣ်လၢကီၢ်အမဲရကၤဒ်ပှၤကိးလၢစၢ်ဟ့ၣ်ထူဒီး ထံသီကီၢ်သီမံၤသီမး, အိၣ်လီၢ်အိၣ်ကျဲဒ် မ့ၢ်လၢအိၣ်လၢညါခါဒ် အိၣ်ဝဲဒၣ်လၢ ဖးကီၢ်ရ့ၣ်မး, နာ်က့လီၤပညါန့ၣ် ယအိၣ်ဝဲဒၣ်လၢ သူမှဲကီၢ်ဆၣ်မး, သူမှဲကီၢ်ဆၣ်ဒ် ကဲလၢတၢ်ကျဲကီၢ်ဆၣ်မး, ဖးကီၢ်ရ့ၣ် တၢ်ကျဲကီၢ်ဆၣ်မး, ခဲခဲဒ်အိၣ်ဆိးလၢကီၢ်အမဲရကၤ Minnesota. လၢန့ၣ်မၤလၤကပီၤဝဲဒၣ်ကီၢ်သူလ့ၤမုၢ်နံၤတဘျီညါအံၤန့ၣ်, နန့ၢ်ဘၣ်တၢ်မၤလိဒ်လဲၣ်, ဒီးဆူမဲာ်ညါနံၣ်လၢနဟဲ တၢ်မၤလၤကပီၤကီၢ်သူလ့ၤမုၢ်နံၤအဂီၢ်န့ၣ် နအဲၣ်ဒိးဟ့ၣ်ကူၣ်ဖးဒ်လဲၣ်. တနံၤညါဒ်ဟဲမၤလၤကပီၤ ကီၢ်သူလ့ၤမုၢ်နံၤဒ် တၢ်လၢယမၤလိန့ၢ်တခါန့ၣ် ယထံၣ်လၢပှၤကညီဖိန့ၣ် အတၢ်သးစဲဒံး အထံအကီၢ်တၢ်သးစဲဒံး အယံာ်အကီဒ်ပှၤလီၢ်အိၣ်ဒံးလီၤမး, ခီမီမ့ၢ်တဒီဒူၣ်ဒီထၢမ့ၢ်တအါတဂီၢ်ဘၣ်ဆၣ်သနာ်က့န့ၣ် မ့ၢ်တၢ်တခါလၢယမၤလိန့ၢ်တၢ်လၢ ခီမီတၢ်လၢအအိၣ်ဖျဲၣ်လီၤဃုာ်ဝဲဒၣ်န့ၣ်ဒုး လၢသးပူၤဒုးအိၣ်ဒၣ်တၢ်လီၤ. လၢခါဆူညါတနံၣ်ဟီဒုးန့ၣ် လၢတဂၤလၢတၢ် မိၣ်န့ၢ်သးလီဒီး ယဆိကမိၣ်ဒီး ယထံၣ်လၢပအဲၣ်ဒိးလၢပှၤကညီဖဲအါမးနီၤ, ခီမီဟ့ၣ်ဂံၢ်ဟ့ၣ်ဘါသကိးဒီး မၤမူထီၣ်က့ၤထီၣ်သကိးမးနီၤ, ကဲဝဲဒၣ်မုၢ်နံၤတနံၤလၢအဂ့ၤကတၢၢ်လၢပှၤကညီဖိအဂီၢ်ကဲ တၢ်န့ၢ်သါတခါယံာ်လီၤမးနီၤ. ကညီကီၢ်လၢမ့ၢ်ဝဲဒၣ်ကီၢ်သူလ့ၤအံၤန့ၣ် ဟဲအိၣ်ထီၣ်ဝဲဒ်လဲၣ်, ဒီးဒုးသ့ၣ်ညါပှၤကသ့ဧါ, ဒီးဘၣ်မနုၤအဃိလၢအရ့ဒိၣ်လၢပကဘၣ်သ့ၣ်နီၣ်မၤလၤကပီၤ ကီၢ်သူလ့ၤမုၢ်နံၤလဲၣ်. ကညီကီၢ်အိၣ်ဖျဲၣ်ထီၣ်ဒီး မ့ၢ်တဲဒီးတၢ်ကတိၤဒီး တဂၤလၢတၢ်သ့ၣ်ညါဖီခိၣ်ဒီး ပှၤကညီတတဲဝဲဟဲတဆီတဆီလီၤနုာ်လၢကီၢ်လါ, တၢ်ကတိၤကီၢ်လါန့ၣ်ဒီး အလဲၢ်ထီဒီးပတသ့ၣ်ညါဘၣ်. အဝဲဒၣ် မ့မ့ၢ်နာ်က့ဟဲလီၤကဆီဆီလၢကီၢ်သူလ့ၤအီၤဒီး အိၣ်ဒီးတၢ်မၤနီၣ်မၤဃါလီၤတံၢ်လီၤဆဲးမး, ကီၢ်သူလ့ၤအီၤဒီးလၢ 1947 ဝဲတဲဂၤဝဲဒီး အလဲၢ်ထီအိၣ်လီၤတံၢ်လီၤဆဲး, အဝဲန့ၣ်ဒီး တဂၤလၢယတၢ်ဆိကမိၣ်န့ၣ် အကဲဝဲဒၣ်မုၢ်နံၤတခါလၢအရ့ဒိၣ်လၢပှၤကညီဖိအဂီၢ်, မ့ၢ်ဝဲလဲၣ် တၢ်လၢ အဝဲကီၢ်သူလ့ၤလၢပကိးဝဲခဲခဲအံၤဒ်န့ၣ် အိၣ်ဝဲဒၣ်ဒီးအလဲၢ်ထီလီၤတံၢ်လီၤဆဲးဒီး မ့ၢ်စ့ၢ်ကီးပှၤကညီအလီၢ်အကျဲတခါလီၤ. ပှၤတကလုာ်လၢအလီၢ်အကျဲဒိၣ်ဘၣ် ထံအကီၢ်ဒိၣ်ဘၣ်ဒီး တမ့ၢ်တၢ်လၢအညီဘၣ်မး, ဘၣ်ဟးအိၣ်လၢပှၤထံပှၤကီၢ် ဘၣ်ဟးအိၣ်တနံၤတပူၤတနၤပူၤဒီး ထိၣ်ဖိလံၣ်ဖိလီၤ. လၢနဟဲမၤလၤကပီၤဒၣ်ကီၢ်သူလ့ၤမုၢ်နံၤတနံၤညါအံၤ, တနံၤညါအံၤန့ၣ် နတူၢ်ဘၣ်ဒ်လဲၣ်, ဒီးနအဲၣ်ဒိးဟ့ၣ်ဂံၢ်ဘါ မ့တမ့ၢ်ကွဲမုာ်ဒၣ်ကညီဖိလၢ အဟဲတတုၤဘၣ်သ့ၣ်တဖၣ်န့ၣ်ဒ်လဲၣ်. တနံၤညါဒ်ဟဲဒုးသူၣ်ဖှံသးညီလီၤမး ထံၣ်ဘၣ်သမူသကိးဒီဒူၣ်ဒီထၢညါ, ဒီးအဲၣ်ဒိးဟ့ၣ်ဂံၢ်ဟ့ၣ်ဘါပှၤလၢဟဲသ့ၣ်တဖၣ်ဒီးလၢခါဆူညါဒီး မၤချုးမၤဒါသးကဟဲဒီး အဂၤတမံၤဒီး ပှၤကညီလၢဟဲတတုၤတဘၣ်သ့ၣ်တဖၣ်ဒီး ပှၤလၢခံဒီး ပလဲၤကျဲးစၢးမၤချုးမၤဒါသးဒီး ပကဘၣ်ကၠီမူကၠီဂဲၤမး, ကဲဝဲတၢ်တခါလၢယဆိကမိၣ် ပမ့ၢ်တမၤဘၣ်ဒီး အိၣ်ဒၣ်ကလီၤမၢ်လီၤမး, ခီမီတမ့ၢ်ပတၢ်ဘၣ်မး, ခီမီ တဘျဲလၢတမ့ၢ်လၢပှၤတဂၤတၢ် ပှၤအါဂၤတၢ်မၤဒီး မ့ၢ်စ့ၢ်ကီးပတၢ်မၤတခါဒီး ပမ့ၢ်တမၤဘၣ်ဒီး ပှၤတမၤဒၣ်ပှၤနီတဂၤဘၣ်. တၢ်ဘျုး. လၢဆိကတၢၢ်န့ၣ် ဒုးသ့ၣ်ညါပှၤလၢနမံၤ ဒီးနအိၣ်ဆိးလီၢ်ကျဲတက့ၢ်. မ့ၢ်ယဲန့ၣ်ပှၤကိးယၤ ခွဲးယွၤ လၢယအိၣ်ဖျဲၣ်လၢတအိၣ်ကီၢ်ရ့ၣ် သဝီစံးဖဲန့ၣ်. အဝဲဒၣ်န့ၣ်နီၤ အဝဲဒၣ် လၢတၢ်ဟဲမၤလၤကပီၤဝဲဒၣ်ကီၢ်သူလ့ၤမုၢ်နံၤတနံၤညါအံၤန့ၣ်, တနံၤညါအံၤန့ၣ် ပှၤမၤတၢ်ရဲၣ်တၢ်ကျဲၤမနုၤသ့ၣ်တဖၣ်လဲၣ်, ကမျၢၢ်ပှၤဟဲမၤလၤကပီၤကီၢ်သူလ့ၤမုၢ်နံၤအိၣ်ဆံးလဲၣ်. ဖဲပှၤ interview ဘၣ် ယဲတဂၤအံၤတၢ်ဒၣ်ပၢၢ်အံၤတၢ်ကလၢၤဘၣ် ဒ်သိးနံၣ်ဒၣ်အပူၤကွံာ်နီၤ ပမၤလၤကပီၤကီၢ်သူလ့ၤမုၢ်နံၤ တမ့ၢ်လၢ ပဝဲဒၣ်တဒူၣ်တထၢ ဒီးပတၢ်ထံၣ်ပတၢ်သ့ၣ်ညါအဖီခိၣ်ဒီးပမၤဘၣ်. ခီဖျိလၢပခိၣ်ပနၢ်သ့ၣ်တဖၣ်တၢ်နဲၣ်ကျဲ တၢ်ဃုထၢတၢ်နဲၣ်ကျဲပှၤအဂီၢ်ပမၤဝဲန့ၣ်. အဝဲဒၣ်န့ၣ်အဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ ပသုးမုၢ်သံၣ်ဘိ ကမျၢၢ်ထံဖိကီၢ်ဖိ ဒီးခိၣ်နၢ်လၢအိၣ်လၢကီၢ်သူလ့ၤတဖၣ်ဒ်လဲၣ်. မ့ၢ်ယအဲၣ်ဒိးဟ့ၣ်ဂံၢ်ဘါက့ၤ ယပှၤကလုာ်ခိၣ်နၢ် လၢထံလီၢ်ကီၢ်ပူၤမ့ၢ်ဂ့ၤ သုးမုၢ်သံၣ်ဘိထံလီၢ်ကီၢ်ပူၤဒ်လီၤ. ယဲဒ်ယကလၢၤဘၣ် ဒီးယနၢ်ပၢၢ်က့ၤ လၢပဘိးပဘၣ်ဖံဖုဖုလၢညါအပူၤကွံာ် အတၢ်ဒုးသ့ၣ်ညါပှၤမ့ၢ်ဂ့ၤ, အတၢ်ထံၣ်စုနဲၣ်ကျဲပှၤမ့ၢ်ဂ့ၤ, တၢ်ကဒုးန့ၢ်က့ၤပထံပကီၢ်ပပှၤကလုာ် အတၢ်ခွဲးတၢ်ယာ်အတၢ်သဘျ့အဂီၢ်န့ၣ်, ခီဖျိတၢ်သ့ၣ်တဖၣ်အံၤန့ၣ် ပပှၤကလုာ်သ့ၣ်တဖၣ်န့ၣ် ဆၢထၢၣ်ဒီးမၤဝဲ ဆီဘၣ်ဆီတဘျီမုၢ်ဆါတနံၤ. အဝဲဒၣ်နီၤ ဒ်နမ့ၢ်ဝဲဒၣ်ကညီဖိတဂၤအသိး နမ့ၢ်တအိၣ်ဒီးနထံနကီၢ်ဘၣ်န့ၣ် နတူၢ်ဘၣ်ဒ်လဲၣ်. မ့ၢ်ပဝဲဒၣ်ပကဲပှၤကညီတကလုာ်န့ၣ် တမ့ၢ်ကလုာ်ဖိဆံးဘၣ်, ပမ့ၢ်ကလုာ်ဒူၣ်ဖးဒိၣ်တကလုာ်. အဃိသတးဒီး ပပှၤကလုာ်ခိၣ်နၢ် မိၢ်ပၢ်ဖံဖုလၢပျၢၤသ့ၣ်တဖၣ် တၢ်ဆၢထၢၣ်တၢ်လဲၤသဲပှၤ ခီဖျိလၢပမ့ၢ်ပှၤကလုာ်ဒူၣ်, ပှၤကလုာ်တကလုာ်လၢ အတမ့ၢ်ကလုာ်ဒူၣ်ဆံးဘၣ်မး, ဖးဒိၣ်တကလုာ်ဟီန့ၣ် ကဘၣ်အိၣ်ဒီးပထံပကီၢ် ပတၢ်ကီတၢ်ယာ် ပတၢ်ဒ့ တၢ်သံလဲၣ်ဖိလီၤဖးဒၣ်ဝဲမး. အဆိကတၢၢ်န့ၣ် ဒုးသ့ၣ်ညါဘၣ်လၢနမံၤ ဒီးနအိၣ်ဆိးလီၢ်ကျဲတက့ၢ်. မ့ၢ်တၢ်ဂ့ၢ် မံၤလၢစီၤက့ထၢ ယအိၣ်ဝဲဒၣ်လၢသုးက့ခံ တၢ်ဘျုး. အဝဲန့ၣ်န့ၣ် တၢ်သံကွၢ်တဖျၢၣ်န့ၣ်န့ၣ် ခါဆူညါ 5 နံၣ် မ့တမ့ၢ်အနံၣ် 10 န့ၣ် ကီၢ်သူလ့ၤမ့ၢ်တအိၣ်ဖျါထီၣ်ဘၣ်ဒီး တၢ်ကမၤသးဒီးပှၤကလုာ်အဘူၣ်အတီၢ်ဒ်လဲၣ်. တၢ်သံကွၢ်ဝံၤဒိၣ်မး, 5 နံၣ် 10 မ့ၢ်စ့ၢ်ကီးတၢ်ဆၢကတီၢ်လၢ ဖးယံာ်လံဝဲ တၢ်သ့ၣ်တဖၣ်အံၤ မ့ၢ်လၢပဟဲအိၣ်လၢခီဘီမုၢ်အဃိန့ၣ် လၢယနီၢ်ကစၢ်ဒၣ်ယဲမး, မ့ၢ်တအိၣ် ပမ့ၢ်တ ထဲးဂံၢ်ထဲးဘါဘၣ်ဒီး ဆူမဲာ်ညါဒီး တၢ်ဂံၢ်စံးဘါစၢ်ပတဲယါန့ၣ်လီၤ. ကစှၤလီၤဝဲမး. တၢ်ဘျုး. အဝဲဒၣ်န့ၣ်နီၤ လၢတၢ်ဟဲမၤလၤကပီၤဝဲဒၣ်ကီၢ်သူလ့ၤမုၢ်နံၤတဘျီညါန့ၣ်နီၤ ကန့ၢ်ဘၣ်တၢ်မၤလိဒ်လဲၣ်, ဒီးဆူမဲာ်ညါနံၣ်လၢကဟဲ တၢ်မၤလၤကပီၤကီၢ်သူလ့ၤမုၢ်နံၤအဂီၢ်န့ၣ် နအဲၣ်ဒိးဟ့ၣ်ကူၣ်ဟ့ၣ်ဖးဒ်လဲၣ်. မ့ၢ်တၢ်ဂ့ၢ်လီၤ. ပထံၣ်ဘၣ်လၢ ပစုသ့ၣ်တဖၣ်မး တၢ်သူၣ်ဆးသးဘီသ့ၣ်တဖၣ်အိၣ်ဒီး တၢ်ကူၣ်ဘၣ်ကူၣ်သ့, တၢ်သူၣ်ဆူၣ်သးဆူၣ်, တၢ်သးဟူးဂဲၤအဃိန့ၣ် ဒုးအိၣ်ထီၣ်ဝဲဒၣ် မၤမူထီၣ်က့ၤတၢ်ဒ်သ့ၣ်တဖၣ်အဃိန့ၣ် တၢ်ဂံၢ်တၢ်ဘါလၢ မ့ၢ်ပှၤကညီတဂၤအသိး ဒီး တၢ်ဂံၢ်တၢ်ဘါ ပာ်လုၢ်ပာ်ပှ့ၤဝဲဒၣ် ပစုဒီးပှၤလၢ ဟဲကီသ့ၣ်တဖၣ်အံၤ တၢ်သူၣ်ဆူၣ်သးဆူၣ် မၤမူထီၣ်က့ၤပဝဲပှၤကညီဖိ တဘျီဃီပမ့ၢ်စ့ၢ်ကီးပှၤကီၢ်သူလ့ၤဖိအဃိ တၢ်ခုၣ်လီၤ. နဟဲမၤလၤကပီၤကီၢ်သူလ့ၤမုၢ်နံၤတဘျီညါအံၤန့ၣ် နတူၢ်ဘၣ်ဒ်လဲၣ်, ဒီးနအဲၣ်ဒိးဟ့ၣ်ဂံၢ်ဘါ မ့တမ့ၢ်ကွဲမုာ်ကညီဖိလၢဟဲတတုၤသ့ၣ်တဖၣ်ဒ်လဲၣ်. မ့ၢ်ပထံၣ်ဘၣ် ပဟဲအိၣ်ဘၣ်လၢကီၢ်သ့ၣ်တဖၣ်အံၤန့ၣ် ပဟဲအိၣ်ဘၣ်နာ်က့လၢကီၢ်သ့ၣ်တဖၣ်အံၤန့ၣ် မ့ၢ်ဒၣ်လၢပနီၢ်ခိနီၢ်ပပှၢ်လီၤ. လၢပသူၣ်ပသး ဆှၢက့ၤတၢ်ပာ်ဆူကီၢ်လၢပအိၣ်ဖျဲၣ်လီၤပဒ့ပီလီၤ. အဃိန့ၣ် တံၤသကိးပုၢ်ဝဲၢ်လၢအိၣ်လၢတၢ်လီၢ်တပူၤလၢ်လၢ်, ဒ်ပမ့ၢ်ပှၤကညီဖိ တဘျီဃီပမ့ၢ်စ့ၢ်ကီးပှၤကီၢ်သူလ့ၤဖိန့ၣ် ကွဲမုာ်ဘၣ်သု, သုဃုသ့ၣ်ညါက့ၤ သုထူထံ တၢ်ဆဲးတၢ်လၤ ထံရူၢ်ကီၢ်သဲးဒီး ဆၢမုၢ်လၢ်လၢအဝဲသ့ၣ်တဖၣ်မ့ၢ်သ့ၣ်ညါဝဲန့ၣ် ကဟဲပာ်ဖှိၣ်မၤသကိးတၢ်လီၤ. တၢ်ဘျုး. တၢ်ဘျုး. နံၤလၢအဂ့ၤ, ဆိကတၢၢ်န့ၣ် ဒုးသ့ၣ်ညါပှၤလၢနမံၤ, ဒီးနအိၣ်ဆိးလီၢ်ကျဲတက့ၢ်. လၢညါ ယမံၤန့ၣ် နီၢ်နီၢ်ယအိၣ်လၢန့ၣ်န့ၣ် ပှၤကိးန့ၢ်ယမံၤလၢပူၤန့ၣ်, နာ်က့န့ၣ် ယဟဲတုၤဖဲလီၤန့ၣ်, တုၤလၢပမၤသကိးဝဲဒၣ်ဘျီန့ၣ် ယဆီၣ်ထွဲယမံၤလၢထိၣ်ဖ့လိာ်, ထိၣ်ဖ့လိာ်န့ၣ် ယအိၣ်လၢ ယအိၣ်ဖျဲၣ်ထီၣ်လၢ ဃ့လီၢ်ကျိအကခိၣ်, ဒီးယဒိၣ်ထီၣ်လၢဃ့လီၢ်ကျိအကခိၣ်, အဃိယဟဲစိာ်က့ၤယထံကျိအမံၤန့ၣ်လံ, ခီန့ၣ် ယဖိယလံၤလၢအိၣ်တ့ၢ်လၢခံသ့ၣ်တဖၣ်န့ၣ် ပှၤမ့ၢ်သံကွၢ်နပၢ်လၢညါအိၣ်ဖဲလဲၣ်, ယပၢ်န့ၣ်အမံၤဖဲဃ့လိာ်, ဒီးအိၣ်ဖျဲၣ်ထီၣ်လၢဃ့လီၢ်ကျိအကခိၣ်လၢရွှေကျင်, ဒီး ယဟဲထီၣ်ထီၣ်ထီၣ် ယဟဲတုၤလၢ ဒဲကဝီၤဒီးယဟဲတုၤလၢကီၢ်အမဲရကၤ ဒီးယဟဲအိၣ်ဖဲ အိၣ်စ့ၢ်ကီး Minnesota. ကညီကီၢ်လၢအမ့ၢ်ဒၣ်ကီၢ်သူလ့ၤအံၤ ဟဲအိၣ်ထီၣ်ဝဲဒ်လဲၣ်, တဲဒုးသ့ၣ်ညါပှၤကသ့ဧါ, ဒီးဘၣ်မနုၤအဃိလၢအရ့ဒိၣ်လၢပကဘၣ်သ့ၣ်နီၣ်မၤလၤကပီၤဝဲဒၣ်ကီၢ်သူလ့ၤအမုၢ်နံၤလဲၣ်. ကီၢ်သူလ့ၤအမုၢ်နံၤခါန့ၣ် ခီဖျိလၢ ပမ့ၢ်ဘၣ်တဲတၢ်ကတိၤလၢာ်န့ၣ် ခီဖျိလၢဒုၣ်ဒါသ့ၣ်တဖၣ်န့ၣ် ကီၢ်သူလ့ၤ ပကတဲလၢမုၢ်ကတဂၤ မုၢ်ကတဂၤတဲဝံၤ ကီၢ်လါ, ကီၢ်လါဝဲသးသနာ် ပမ့ၢ်တဲတၢ်ကတိၤလၢာ်တၢ်လၢကီၢ်လါန့ၣ် မ့ၢ်ဒၣ်ကီၢ်ပယီၤဒီဘ့ၣ်န့ၣ် မ့ၢ်ဒၣ်ကီၢ်လါ, နန့ၣ်ပတၢ်ခဲအံၤန့ၣ် ကဲထီၣ်ဝဲဒၣ်လၢ လၢလီၢ်ခံလီၤန့ၣ် ဖဲတၢ်ဒုးအိၣ်ထီၣ်ကီၢ်သူလ့ၤ, ပဝဲဒၣ်ပှၤကညီဖိတကလုာ် လၢပကဲထီၣ်ကီၢ်သူလ့ၤ အထံဖိကီၢ်ဖိအဂီၢ်န့ၣ် တၢ်ဒုးအိၣ်ထီၣ်ကီၢ်သူလ့ၤ, ဒီးတၢ်ဒုးအိၣ်ထီၣ်ကီၢ်သူလ့ၤမ့ၢ် ဒီးဘၣ်မနုၤအဃိရ့ဒိၣ်လၢပကဘၣ်မၤလၤကပီၤကီၢ်သူလ့ၤမုၢ်နံၤလဲၣ်. အဝဲပရ့ဒိၣ် တၢ်လၢပဘၣ်မၤလၤကပီၤ ပကီၢ်သူလ့ၤမုၢ်နံၤမ့ၢ်တၢ်ရ့ဒိၣ်လၢပကဘၣ်မၤ, ဘၣ်မနုၤဃိပကဘၣ်မၤလဲၣ်န့ၣ် ပခိၣ်ပနၢ်လၢပျၢၤသ့ၣ်တဖၣ်န့ၣ် အဝဲသူၣ်ထီၣ်န့ၢ်ပှၤကီၢ်သူလ့ၤ, ဒ်သိးဒီး ပကအိၣ်မူဒီးပကသိၣ်မူသိၣ်ဂဲၤအီၤ, ဒီးပကဂုာ်ကျဲးစၢးမၤန့ၢ်က့ၤပကီၢ်သူလ့ၤအဂီၢ်န့ၣ် အဝဲန့ၣ် အလီၢ်လၢပကဘၣ်မၤ ပကီၢ်သူလ့ၤအမုၢ်နံၤကိးမုၢ်နံၤဒဲးလီၤ. ဒ်သိးဒီးပဖိလံၤလၢလီၢ်ခံသ့ၣ်တဖၣ် ခဲအံၤန့ၣ် ပမ့ၢ်တဲပှၤကညီန့ၣ် ဟးလီၤမုၢ်လီၤဖးလၢဟီၣ်ခိၣ်ချၢဒီဘ့ၣ်ညါ, ပဖိပလံၤတနီၤန့ၣ် တသ့ၣ်ညါလၢကီၢ်သူလ့ၤဘၣ်. အဃိန့ၣ် အလီၢ်လၢပကဘၣ်မၤ, ပမ့ၢ်တမၤန့ၣ် အံၤန့ၣ်ကလီၤမၢ်, ပခိၣ်ပနၢ်တနီၤနီၤတီၢ်မးန့ၣ် တသ့ၣ်ညါလၢကီၢ်သူလ့ၤအိၣ်အဃိန့ၣ် အလီၢ်လၢပဝဲဒၣ် နၤယၤ ဒီး သူၣ်က့သးပှၢ်ဒ်သိးယၤမ့ၢ်ဂ့ၤ, ဒီးဖိဒံဖိသၣ်လၢခံတစိၤသ့ၣ်တဖၣ် လၢခံတစိၤ ကသ့ၣ်ညါက့ၤဝဲအဂီၢ်န့ၣ် အလီၢ်လၢပဝဲဒၣ်ကိးဒံနီၢ်ဂၤဒဲး ပမူဒါအိၣ်လၢပကဘၣ်ဒုးသ့ၣ်ညါက့ၤဖိပလံၤလၢအဒိၣ်ထီၣ်လၢလီၢ်ခံ လၢနဟဲမၤလၤကပီၤဝဲဒၣ်ကီၢ်သူလ့ၤမုၢ်နံၤ တနံၤညါအံၤန့ၣ် နတူၢ်ဘၣ်ဒ်လဲၣ်, ဒီးနအဲၣ်ဒိးဟ့ၣ်ဂံၢ်ဘါဝဲဒၣ် မ့တမ့ၢ် ကွဲမုာ်ဝဲဒၣ်ကညီဖိလၢဟဲတုၤသ့ၣ်တဖၣ်န့ၣ်ဒ်လဲၣ်. တနံၤညါအံၤဒ်မ့ၢ်တၢ်သးခုဖးဒိၣ်, ဘၣ်မနုၤအဃိလၢတၢ်သးခုဖးဒိၣ်လဲၣ်, ပှၤလၢအဟဲတုၤလၢ မုၢ်နံၤဒိၣ်တနံၤညါအံၤန့ၣ် မ့ၢ်ပှၤလုၢ်ဒိၣ်ပှ့ၤဒိၣ်ခဲလၢာ်လီၤ. ပှၤလၢအဟဲတုၤသ့ၣ်တဖၣ်န့ၣ် ခီဖျိလၢတၢ်ဖံးတၢ်မၤအိၣ် အကပၤကပၤအဃိန့ၣ် ဟဲတတုၤဘၣ်. ဒီးလၢပဟဲတုၤသ့ၣ်တဖၣ်န့ၣ် ယအဲၣ်ဒိးတဲလၢ ပကက့ၤဒီး ပကတဲက့ၤ ပဟဲ မုၢ်သးဖှံဘျီဝဲအံၤ ပပှၤနီၣ်ဂံၢ် မ့ၢ်အါမ့ၢ်ဂ့ၤ မ့ၢ်စှၤမ့ၢ်ဂ့ၤ ပကဟ့ၣ်ဂံၢ်ဘါလီၤသးလၢခါဆူညါ ဒ်သိးဒီး ပှၤအါဂၤအသးကစဲဂ့ၤလၢကီၢ်သူလ့ၤမုၢ်နံၤဝဲန့ၣ် မ့ၢ်ပဝဲဒၣ်ကညီဖိ အတၢ်ဖံးတၢ်မၤလၢပကဘၣ်မၤဒိၣ်ထီၣ်ထီထီၣ်ခါဆူညါန့ၣ် ယအဲၣ်ဒိးဟ့ၣ်ဂံၢ်ဘါက့ၤပှၤသ့ၣ်တဖၣ်န့ၣ် ပှၤလၢအဟဲမ့ၢ်ဂ့ၤ လၢတဟဲမ့ၢ်ဂ့ၤ လၢအနၢ်ဟူဘၣ်ဝဲသ့ၣ်တဖၣ်မ့ၢ်ဂ့ၤ ကသူၣ်ဆူၣ်သးဂဲၤဒီးကမၤက့ၤ ကီၢ်သူလ့ၤမုၢ်နံၤဒီးကဟဲက့ၤပာ်ဖှိၣ်ထီၣ်က့ၤသး ဒ်သိးဒီးပကန့ၢ်က့ၤပထံပကီၢ် လၢအမ့ၢ်ဝဲဒၣ်ကီၢ်သူလ့ၤ ကသ့အဂီၢ်န့ၣ် အဝဲန့ၣ်မ့ၢ်တၢ်ကတိၤဟ့ၣ်ဂံၢ်ဘါက့ၤ ယပှၤကလုာ် ယမိၢ်ယပၢ် ယပုၢ်ယဝဲၢ် ယဖိယလံၤသ့ၣ်တဖၣ်လၢ ခါဆူညါ ကပာ်ဆူၣ်ထီၣ်ဂံၢ်ဘါဒီး ကအဲၣ်က့ၤအထံအကီၢ် ကအဲၣ်က့ၤအပှၤကလုာ် ဒ်နမ့ၢ်ဝဲဒၣ်ကညီဖိတဂၤအသိးန့ၣ် နမ့ၢ်တအိၣ်ဒီးနထံနကီၢ်ဘၣ်န့ၣ် နတူၢ်ဘၣ်ဒ်လဲၣ်. တၢ်တခါဒီး ယတူၢ်ဘၣ်နံၣ်တစှၤလၢၤဘၣ်. ယတူၢ် ယကတဲတ့ၢ်လၢယတၢ်တူၢ်ဘၣ်အဃိ ယအိၣ်လၢန့ၣ် ယအိၣ်လၢန့ၣ်န့ၣ် ယမ့ၢ်ဒၣ်ဆီမံၤလီၤ. ယတမ့ၢ်ဆီဒၢ ဘၣ်မနုၤအဃိယတဲယတမ့ၢ်ဆီမံၤ တမ့ၢ်ဆီဒၢဘၣ်လဲၣ်. ယအိၣ်လၢပှၤအိၣ် တၢ်တပာ်ပနီၣ်ဘၣ်တၢ်နီတမံၤ ဟဲတုၤလၢ ဘၣ်ကီဘၣ်ခဲဒဲးဝီၤ မ့ၢ်တဲတၢ်ကတိၤလဲၣ် တၢ်တပာ်ပနီၣ်ဘၣ်တၢ်နီတမံၤ ခီဖျိလၢ UN န့ၣ် အဝဲသ့ၣ် ဂုာ်ကျဲးစၢးလၢပဂီၢ်အဃိဒီး ပဟဲတုၤလၢထံလၢကီၢ်ချၢ အဝဲမ့တမ့ၢ်လၢ UN ဘၣ်န့ၣ် ပဟဲလၢထံလၢကီၢ်ချၢ ပဟဲတသ့ဘၣ်. တၢ်ပတုာ်မ့ၢ်တၢ်နီတမံၤ နကလဲၤလၢကီၢ်ပယီၤ နကလဲၤတီၣ်ထီၣ်ဖးသီ ပှၤကသံကွၢ်နၤ, န citizen အိၣ်ဧါ, နခိၣ်ဂီၤအိၣ်ဧါ, နမၤပီၣ်တ့ၢ်အိၣ်ဧါ, နလဲၤကီၢ်ပယီၤ, နကဟဲလၢကီၢ်ကၠီၣ်တဲၣ်အိၣ်ဧါ, နခိၣ်ဂီၤမ့ၢ်တအိၣ်ဘၣ်န့ၣ် နဟဲ နလဲၤတၢ်တသ့နီတပူၤအဃိန့ၣ်, ယထံၣ်လၢ ဘၣ်ဃးလၢ ပဝဲ ပှၤကညီတကလုာ်န့ၣ် ပထံပကီၢ်မ့ၢ်တအိၣ်ဘၣ် ပသၢဘျၢန့ၣ် န့ၣ်ပလီၤဂာ်ဒီး ထိၣ်ဂံၢ်ဖိဆီမံၤဖိဒ် ပအိၣ်တ့ၢ်လၢအပူၤကွံာ်အသိး ယကဲတ့ၢ်ထိၣ်ဂံၢ်ဆီမံၤဒီး ခါဆူညါ ပမ့ၢ်တဂုာ်ကျဲးစၢးလၢ ပထံပကီၢ်ကန့ၢ်က့ၤဘၣ်န့ၣ် အဝဲန့ၣ် ယတဲဘူးလီၤ ပကဘၣ်ကဲဒံးဒၣ်တၢ်လီၤ ထိၣ်ဂံၢ်ဖိဆီမံၤ ဘၣ်ဆၣ်နာ်က့ လီၤဆီဒၣ်တၢ်လၢပဝဲဒၣ်လၢ ပဟဲအိၣ်လၢထံလၢကီၢ်ချၢ လၢပဟဲအိၣ်လၢကီၢ်အမဲရကၤ ခဲအံၤန့ၣ် ယကဲထီၣ်လၢ ပှၤထံဖိကီၢ်ဖိလၢ ယကဲထီၣ်ပှၤအမဲရကၤထံဖိကီၢ်ဖိအဃိ ယသးခုတခါလၢ တကဲဘၣ်လၢပှၤမံၤဘၣ်. နာ်က့ခီဖျိလၢယပှၤကလုာ်အိၣ်ထီၣ်လၢလီၢ်ခံသ့ၣ်တဖၣ်န့ၣ် အဝဲသ့ၣ် ခီဖျိလၢအမ့ၢ်ဒ်လီၤ ထိၣ်က့ၤဖိဆီမံၤဖိ ဒ်သိးဒီးအဝဲသ့ၣ်အမဲာ်ကဖးထီၣ်အဂီၢ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢ အဝဲသ့ၣ်က ဂုာ်ကျဲးစၢး ဒီးမၤန့ၢ်က့ၤဝဲဒၣ် ကီၢ်သူလ့ၤအခိၣ်အဂီၤ ဒီးမုၢ်တနံၤန့ၣ် ပကတုၤဆူတၢ်မၤနၢၤအဂီၢ်န့ၣ် အန့ၣ်မ့ၢ်တၢ်ဟ့ၣ်ဂံၢ်ဘါတၢ်ဟ့ၣ် ပဆါထီၣ်ဝဲ ယိၤကီၢ်ဖိလၢထံလီၢ်ကီၢ်ပူၤ တၢ်ဘျုး နံၤလၢအဂ့ၤ, အဆိကတၢၢ်န့ၣ် ဒုးသ့ၣ်ညါဘၣ်လၢနမံၤ ဒီးနအိၣ်ဆူၣ်လီၢ်ကျဲတက့ၢ်. အဝဲတချုးလၢဒုးသ့ၣ်ညါနၤလၢယမံၤဒံးဘၣ်န့ၣ်, အဝဲန့ၣ်ယသးအိၣ်ဆၢဂ့ၤဆၢဝါဝဲဒၣ်ကီၢ်သူလ့ၤဖိပှၤကီၢ်ဒ်နီၢ်ဂၤဒဲး, တနံၤညါအံၤ မ့ၢ်ဝဲဒၣ်ကီၢ်သူလ့ၤမုၢ်နံၤသရိာ်, ပဝဲလၢပအိၣ်လၢတၢ်လီၢ်တၢ်ကျဲဖဲသ့ၣ်တဖၣ် ပဒိးတၢ်စဲးဘၣ်ဖးဒဲးဒိၣ်ဒိၣ်ဒိၣ်, လၢဖဲမၤလၤကပီၤကီၢ်သူလ့ၤမုၢ်နံၤသရိာ်န့ၣ် တၢ်ဆိၣ်ဂ့ၤလီၤ. အဃိသတးဒီး ယဲဝဲယမ့ၢ်ဝဲဒၣ် ပှၤကီၢ်သူလ့ၤဖိတဂၤ, ယအိၣ်ဖျဲၣ်လၢကီၢ်သူလ့ၤအပူၤ, ယမိၢ်ယပၢ်ကီၢ်န့ၣ် ယမံၤလၢစီၤသ့ၣ်စဲးထူ, ဒီးယအိၣ်ဝဲဒၣ်လၢမုၢ်တြီၢ်ကီၢ်ရ့ၣ် လူၢ်သီကီၢ်ဆၣ်, နီၢ်ယိၤထးသဝီ, ကီၢ်သူလ့ၤပူၤန့ၣ်လီၤ. အဝဲဒၣ်န့ၣ် လၢနဟဲမၤလၤကပီၤဒၣ်ကီၢ်သူလ့ၤမုၢ်နံၤတနံၤညါန့ၣ်နီၤ ပှၤမၤတၢ်ရဲၣ်တၢ်ကျဲၤ မနုၤသ့ၣ်တဖၣ်လဲၣ်, ဒီးကမျၢၢ်ပှၤဟဲမၤလၤကပီၤဝဲဒၣ် ကီၢ်သူလ့ၤမုၢ်နံၤအိၣ်ဒၣ်ဆံးအါလဲၣ်. တနံၤညါအံၤဟဲမၤလၤကပီၤကီၢ်သူလ့ၤမုၢ်နံၤဒီး တၢ်ရဲၣ်တၢ်ကျဲၤပှၤမၤအီၤသ့ၣ်တဖၣ်န့ၣ် မ့ၢ်ဝဲဒၣ် တၢ်တိၢ်ဟ့ၣ်ဘါက့ၤ လၢပခိၣ်ပနၢ်ဒုၣ်ဒိၣ်ပှ့ၤဒိၣ်သ့ၣ်တဖၣ် ဆူကီၢ်သူလ့ၤပူၤပှၤကိးဂၤဒဲး, ဒီးတၢ်သူၣ်ဝံၣ်သးဆၢ လၢပနၢ်ဟူဘၣ်မုၢ်သ့ၣ်တဖၣ်, ဒီး အိၣ်ဒီးတၢ်ရ့လိာ်မုာ်လိာ် တၢ်အီၣ်သကိးအီသကိး, ဒီးတၢ်ပိာ်သကိးတဲသကိး, ဒီးပှၤလၢဟဲထီၣ်နီၣ်ဂံၢ်ဟီဒီး ပမ့ၢ်ကွၢ်က့ၤလၢတၢ်အိၣ်သးဖီခိၣ်ဒီး တနံၤညါမ့ၢ်ဒၣ်မူခိၣ်ဖၢအု, ဒီးဒ်န့ၣ်အသိးစ့ၢ်ကီးလၢ ပှၤတနီၤနီၤန့ၣ်ဒီး လၢတၢ်ကီတၢ်ခဲအါမံၤဒီး ဟဲဝဲတတုၤဘၣ်အိၣ်ဝဲ, ဒီးတနီၤနီၤဘၣ်သ့ၣ်သ့ၣ်ဒီး ကအဲၣ်ဒိးဟဲဝဲ ဘၣ်ဆၣ်သနာ်က့ဒီး ခီဖျိလၢတၢ်ဆဲးကျိးလိာ်သး တဘၣ်ဂံၢ်ဘၣ်ဘီဒူၣ်ဒီး ပဟဲတတုၤဘၣ်အိၣ်ဝဲလီၤ. ဘၣ်ဆၣ်သနာ်က့ ပဟဲဝဲဒၣ်ဖဲ ကီၢ်သူလ့ၤမုၢ်နံၤဟီဒီး ယကွၢ်ဖဲ ပှၤဟဲထီၣ်ဒံးပအိၣ်ဖဲ 100 ကပီၤပၤ ယဆိကမိၣ်အိၣ်ဝဲသ့ၣ် အဲၣ်ဒိးဟ့ၣ်ဂံၢ်ဘါက့ၤပသုးမုၢ်သံၣ်ဘိ ကမျၢၢ်ထံဖိကီၢ်ဖိ ဒီးခိၣ်နၢ်လၢအအိၣ်လၢကီၢ်သူလ့ၤတဖၣ်ဒ်လဲၣ်. ဆူယခိၣ်ယနၢ် လၢကီၢ်သူလ့ၤပူၤ, သုးမုၢ်သံၣ်ဘိလၢကီၢ်သူလ့ၤပူၤသ့ၣ်တဖၣ်, သုမ့ၢ်ပှၤသ့ၣ်တဖၣ်လၢဟ့ၣ်လီၤသးလၢ ထံကီၢ်ဒီးပှၤကလုာ်အဂီၢ်, သုမ့ၢ်ပှၤတဖၣ်လၢဘၣ်တူၢ်ဆါခီၣ်ဆါသး, ဒီးသုမ့ၢ်ပှၤသ့ၣ်တဖၣ်လၢဘၣ်လဲၤလၢမဲာ်ညါ, ဘၣ်ဟ့ၣ်လီၤသွံၣ်ထံ ကပၢၤကဝါ, ဟ့ၣ်လီၤနီၢ်ခိသးသမူဒၣ်လဲာ်လီၤ. ဘၣ်ဆၣ်သနာ်က့ဒီးတၢ်လၢသုဟ့ၣ်လီၤသုမၤခဲလၢာ်န့ၣ် တမ့ၢ်လၢသုနီၢ်ကစၢ်အဂီၢ်ဘၣ်. မ့ၢ်ဝဲဒၣ်လၢသုပှၤကလုာ်ဆူညါတစိၤ အတၢ်အိၣ်မုာ်အိၣ်ခုၣ်အဂီၢ်, လၢပကဒိးန့ၢ်ဘၣ်က့ၤပထံသဘျ့ကီၢ်သဘျ့လၢအမ့ၢ်ကီၢ်သူလ့ၤအဃိသတးဒီး သးအိၣ်ဟ့ၣ်ဂံၢ်ဟ့ၣ်ဘါသုလၢတၢ်လၢသုမၤဂ့ၤကတၢၢ်န့ၣ် ကျဲးစၢးအီၤမၤဂ့ၤကတၢၢ်, ပတၢ်ပၢၢ်ဆၢမူဒါလၢပစုပူၤန့ၣ် ဖဲပအိၣ်မူဒံးဒီးပကသါဒံးအခါန့ၣ် ပဝဲကိးဂၤဒဲးပအိၣ်ဒီးမူဒါလီၤ. မ့ၢ်တုၤလၢပတကသါလၢၤဘၣ်လီၤ ပအိၣ်ဒီးမူဒါဒီးပမၤတသ့လၢၤဘၣ်. ပှၤတနီၤနီၤဘၣ်သးမၤတၢ်ပၢၢ်ဆၢဘၣ်ဆၣ်ဒီး တမၤဘၣ်ဝဲဘၣ်တၢ်ခွဲးတၢ်ယာ်တအိၣ်ဘၣ်အဃိလီၤ. မ့မ့ၢ်ပဝဲလၢပမ့ၢ်ဒၣ်ကညီဖိတကလုာ်အံၤ ခီဖျိလၢပမိၢ်ပၢ်ဖံဖုသ့ၣ်တဖၣ်ဒီး ကဲဝဲဒၣ်ပှၤကလုာ်ဂၤကုၢ်တမုာ်ဘၣ်အဃိသတးဒီး သူၣ်လီၤန့ၢ်ပှၤကျဲလၢပကဘၣ်မၤတၢ်ပၢၢ်ဆၢ, ပမၤတ့ၢ်လံအီၤ နံၣ် 70 ဘျဲၣ်လံ, တၢ်မၤနၢၤတတုၤအိၣ်ဒံးဘၣ်ဘၣ်ဆၣ်သနာ်က့ဒီး ပတဘၣ်သးဆံးဘၣ်. ခါဆူညါပှၤသူၣ်ဘီၣ်သးစၢ်သ့ၣ်တဖၣ်ကဆဲးမၤက ဂုာ်ကျဲးစၢးဆဲးမၤဒံးဝဲ, ဒီးဒ်န့ၣ်အသိးစ့ၢ်ကီး ပမ့ၢ်ကွၢ်လၢ ဟီၣ်ခိၣ်တၢ်အိၣ်သးဒီး ပမၤတၢ်ပၢၢ်ဆၢခီၣ်ထံးန့ၣ်ဒီး မ့ၢ်ဒၣ် ပအိၣ်လၢကီၢ်ပယီၤပူၤ, ဒီးပလီၢ်ကီၢ်ကီၢ်သူလ့ၤဒီးပကျဲးစၢးမၤ လၢခံဒီးတၢ်ခွဲးတၢ်ယာ်တုၤအိၣ်ပှၤဒီးပတုၤဆူထံချၢကီၢ်ချၢ ထံကီၢ်တဘျုးဘ့ၣ်အပူၤ, အဃိသတးလၢသုတၢ်ဆၢထၢၣ်လၢပှၤကလုာ်အဂီၢ်လၢတၢ်မ့ၢ်တၢ်တီအပူၤန့ၣ်ဒီး သုပှၤကလုာ်အါဒံအါဂၤလၢထံချၢကီၢ်ချၢ ထံချၢကီၢ်ချၢ ထံဂုၤကီၢ်ဂၤအါဘ့ၣ်န့ၣ် ဆီၣ်ထွဲသုဘါထုကဖၣ်လၢသုဂီၢ် ဒီးဟ့ၣ်ဂံၢ်ဘါသုလီၤ. လၢကီၢ်သူလ့ၤမုၢ်နံၤတနံၤဒၣ်လဲာ်န့ၣ်ဒီး ပှၤအါဒံအါဂၤန့ၣ် ဘါထုကဖၣ်လၢသုဂီၢ်လီၤ. အဃိသတးဒီး သုတအိၣ်တၢ်သးဟးဂီၤတဂ့ၤ, ကျဲးစၢးမၤသုဝဲဂ့ၤကတၢၢ်န့ၣ် မ့ၢ်ဝဲဒၣ်တၢ်သးဝံၣ်ဟ့ၣ်ဂံၢ်ဟ့ၣ်ဘါ ဒီးတၢ်ဟ့ၣ်သဆၣ်သုခံန့ၣ်လီၤ. ခါဆူမဲာ်ညါ 5 နံၣ်မ့တမ့ၢ် နံၣ် 10 န့ၣ် ကီၢ်သူလ့ၤ မ့ၢ်တအိၣ်ဖျါထီၣ်ဘၣ်ဒီး တၢ်ကမၤအသးဒီးပပှၤကလုာ်အဘူၣ်အထီၣ်ဒ်လဲၣ်. ပှၤသးပှၢ်တၢ်ကတိၤဒိအိၣ်ဝဲဒၣ်တဘီ, ပှၤတကလုာ်လၢတအိၣ်ဒီးအထံကီၢ်ဘၣ်န့ၣ် မ့ၢ်ဒၣ်ပှၤကုၢ်လီၤ. ကညီဖိ 99 ဂၤမ့ၢ်ကဲဘၣ်စီၤပၤသနာ်က့ဒီး ထဲတဂၤမ့ၢ်ကဲကုၢ်န့ၣ် ပှၤကညီဖိကဲကုၢ်လီၤ. လၢတၢ်န့ၣ်အဃိသတးဒီး ဒ်ပမ့ၢ်ပှၤတကလုာ်အသိးန့ၣ် ပမ့ၢ်တအိၣ်ဒီးပထံသဘျ့ကီၢ်သဘျ့ တၢ်စံၣ်ညီၣ်ပၢသးတၢ်ခွဲးတၢ်ယာ်ဘၣ်န့ၣ် ပဝဲကိးဂၤဒဲးန့ၣ် ပမ့ၢ်ဒၣ်ပှၤကုၢ်လီၤ. ပဟဲအိၣ်လၢထံချၢကီၢ်ချၢ ထံဂုၤကီၢ်ဂၤ, ပလဲၤဖံးလဲၤမၤန့ၢ်ပှၤတၢ်ဖံးတၢ်မၤ, ဒ်ပှၤလိၣ်အသိးပဘၣ်မၤန့ၢ်ပှၤလီၤ. ပအိၣ်လၢကီၢ်သူလ့ၤပူၤ ဘၣ်တၢ်ဆီၣ်တံၢ်မၤနၢၤပှၤလၢပဒုၣ်ပဒါ, ဒ်ပဒုၣ်ပဒါသ့ၣ်တဖၣ်လိၣ်အသိးပဘၣ်မၤန့ၢ်လီၤ. ခီဖျိလၢပတၢ်သဘျ့တအိၣ်ဘၣ်အဃိ, လၢတၢ်န့ၣ်အဃိသတးဒီး ခါဆူညါ 5 နံၣ်မ့ၢ်ဂ့ၤ, အနံၣ် 10 မ့ၢ်ဂ့ၤဒီး ကီၢ်သူလ့ၤမ့ၢ်တအိၣ်ဖျါထီၣ်ဘၣ်ဒီး ဘၣ်သ့ၣ်သ့ၣ်လၢပဝဲလၢပသးပှၢ် ခိၣ်သးဃံဝါထီၣ်ရှဲဃီဒ်န့ၣ်ဒီး ပကကဲထီၣ်ဝဲဒၣ်ညၣ်ဃ့ ဒီးပဖိပလံၤလၢအနီၢ်ဆံးသးစၢ်န့ၣ် ကကဲထီၣ်ဝဲဒၣ်ညၣ်အုၣ်လီၤ. အဃိသတးဒီးဒ်လဲၣ်ဂ့ၤန့ၣ်ဒီး အဝဲဒၣ် ကျဲလၢပကလဲၤအီၤလၢ ဆူမဲာ်ညါ 5 နံၣ်မ့ၢ်ဂ့ၤ နံၣ် 10 မ့ၢ်ဂ့ၤ ကီၢ်သူလ့ၤမ့ၢ်တအိၣ်ဖျါထီၣ်ဘၣ်ဒီး ပကဘၣ်သ့ၣ်ညါလၢ ပပှၤဒီတကလုာ်န့ၣ် ကဘၣ်ကဲပှၤကုၢ်လီၤစိၤလီၤထီလီၤ. Welcome, good afternoon. First of all, let us know your name and where you come from. ဆိပကွၢ်န့ၣ်နီၤ, ယမံၤလၢပှၤကွၢ်ယၤလၢကယဲၢ်ဖီမး. Hi everybody, my name is Kay and I'm coming from Saint Paul, Minnesota today. And ယမိၢ်ယပၢ်ဒၣ်ကဲ, ယပၢ်န့ၣ်ဟဲလၢပှၤကိးလၢသဝီဒီကၠိမး, ယမိၢ်ဒုးဟဲလၢပှၤကၠိလဲၣ်, ယတသ့ၣ်ညါဘၣ်မးလၢအအိၣ်ဝဲဒၣ်ဂ့ၤ ပှၤကိးဝဲဒၣ် brigade ယတသ့ၣ်ညါဘၣ်, ဘၣ်ဆၣ်အသဝီန့ၣ်ယၤန့ၣ်မး. Tawgacho is in Brigade 5. Okay. So coming to Kawthoolei Day today, what do you learn? And for the future Kawthoolei Day, you know, event, you know, like, what do you want to, like, promote or advise? Coming to Kawthoolei Day today, I didn't know what to expect. Coming here with a learning mindset. I know a lot about Kawthoolei because of my dad, but I know that there's a lot of youth who aren't aware of who they are, and I would just like to really hyper focus on promoting our culture, preserving our culture, doing more of, I just want us to sing our national anthem really loud and proud coming here. It's good that we sing the American national anthem, but I would also like to hear our Karen national anthem, talking about our Karen history, and just bringing awareness of what's going on right now in our Kawthoolei. And I just want to come here, celebrate, and be loud and proud of who we are. And I don't want us to be, like, smaller just because we're in America. Like, it's a melting pot of, like, a lot of cultures, and I just want us to be really loud and proud about our culture and, like, you know, bring our authentic self here and just really celebrate together with a lot of things going on in our current country right now. So celebrate being Karen, ကညီဖိ, and celebrate being from Kawthoolei. Yeah, celebrate that, and really loud and proud. And you're gonna see, like, other people, but don't make yourself smaller because you see other people too. It's great that we, like, we have our Karen flag, we have American flag. It's great that we are in this integrated culture, but I don't want us to be smaller just because we're in this integrated cultures. So as a Karen, as a ကညီဖိန့ၣ် without an independent country န့ၣ် what do you feel? How do you feel? I feel a lot of emotions. I think a lot of us, everybody here, feel a lot of emotion about not having our country recognized as, like, one of the country. But there's so many Karen people in all over the world. We're everywhere. And that's why sometimes, you know, we don't have our own country, and sometimes a lot of youth, even our older people, we experience what's called identity crisis, right? And they might not even recognize it, but we know that's what it is. And we don't have, like, we know where we belong, but when people ask us, "Where are you from?" It's like, if you only have a minute, I cannot tell you where I'm from. Like, I need maybe 3 hours or, like, I need as much time as you have so I can tell you where I'm from. Because me, myself, I was born in a refugee camp in Thailand. But I can't say I'm from Thailand because I'm not recognized as a Thai citizen. So I have a long history of where I'm coming from. And my parents are from Kawthoolei, you know. So they aren't even from Thailand. So I'm gonna need all of your time to tell you where I am from. And sometimes, yeah, you lose sense of belonging just because you don't have your own country, but you know exactly where you're from. There's a lot of us, and I just really like seeing a lot of people here. And another note I wanna, this is, like, off topic, but I also wanna say that I am learning as much as our older people are learning. Like, my parents, for example, they have desire to rebuild this country. They have it in them, but they don't have proper education. But they have the knowledge, you know? They have knowledge without proper education, and I can learn from them as much as they learn from me. And I just wanna say, yeah, we listen to our youth as much as we listen to, like, the older people. And also, like, in our history, in our culture, we don't have written history, but we have a lot of verbal history. That's why, I don't know, while you still have your parents, your aunts, uncles, grandparents, ask them questions, journal, record. We can do a lot more than before now. To keep our history alive and to ask those questions when we still have our parents, grandparents, or, you know, people who know about history. So what is your message, or what is your, yeah, your message to the people that, you know, cannot attend Kawthoolei Day in person currently? I heard a little bit about the event. This is my first event here, actually. And that's why I say I came here with open mind, because I consider myself as, like, a lifelong learner. So I'm here to learn. I don't know everything about Kawthoolei history. I'm still learning, and my father, my moms, they're always the one who encouraged me. Like, you know, growing up here, you experience a little bit of, you know, like, cultural differences, and then you lose a little bit of that. But when you have parents who are, like, you see them, they're so into this kind of thing. They're like, they wanna advocate, and they have that activism in them, and they just wanna do it. They have that desire, so they have always teach me about those stuff. That's why, I mean, at first it was like, you know what, I don't really care. I don't think we're, like, I don't think we're gonna ever get there. But they have hope, and they've showed me that. And that's why I got involved, and I'm trying to find ways to be more involved in our community. And yeah. Yeah, so hope with action make us achieve our goal. Yeah, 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 yeah. I think we just need to get, like, a lot of youth come together and, yeah, let's be a part of this change because we can't do this alone. I don't, yeah. Yeah. Thank you. Good afternoon. First of all, let us know your name and where you're from. My name is Shani. Originally I'm from Kawthoolei. Right now I live in United States of America, Saint Paul, Minnesota. So please let us know, you know, Kawthoolei Day, you know, like what come about, like, you know, how does Kawthoolei Day come into being, and why is it important to celebrate and commemorate Kawthoolei Day? You know, to be called a Kawthoolei is not easy. Many people have to sacrifice. Many people have to die. So our villagers, our people die every day. To you and us, we are a free country. We need to keep it alive. We cannot keep away. So we have to keep it alive, fight together. So it's very important to celebrate our Kawthoolei Day because just for those people who sacrifice generation to generation. So you and us, we are a free country. We need to work together to end, you know, any problems, any conflict in our Kawthoolei. So this good times is good day to celebrate our Kawthoolei. Yeah, so Kawthoolei is not an independent country yet, sovereign yet. Yeah, it's not. That's why we have to end the revolution and celebrate independence. Yes, that's why we are here today. So, you know, if Kawthoolei does not become a sovereign nation or independent nations within the next 5 or 10 years, What will happen to the Karen national destiny? Oh, that will be a bad news for our futures. You know, look at back our history. 1949, our Karen people, when we start our revolution, our people, every day, we call it Burma, or Asia, or Tawu, or everywhere. But later and later, our people have to move to the jungle, the mountainside. So right now, our people spread around the world. So I think if we not fight for independence, if we not fight for other country recognize our Kawthoolei as a nation, the future is very, you know, we are in danger place. So we have to fight until we get our Kawthoolei back. So the only problems, the only conflict will finish only if we fight for the independence. So if we only fight for, how do you call that? Federal or fight for to live together with others, our conflicts, our problems never end. So the only one way, we have to fight for our Kawthoolei independence. So for our, you know, soldiers and our citizens and our leaders in Kawthoolei, what would be your encouragement message? First of all, I want to say I'm really proud of them. They did very, you know, very great for our generation. But we are not reached to our goal yet. So I want to say the message, we will work together. We will encourage together, come together, just one goal. Our objective is to get our Kawthoolei back. That's only we will finish our problems. We will, you know, we will let our people free. Only we fight for Kawthoolei independence. Is there anything you would like to add? Not really. I want to add something, especially our young people around the world. You know, it's time to come together. It's unity. You know, our old people, old generation, they already fight very, you know, they sacrifice, they did a great job. But for us, it's time to get together. We have more education, higher education, but don't forget our people who are our old generation that are suffering, you know. So this is our young people. I would like to give a message, especially our young people. We must come together. It doesn't matter we are different groups. Maybe our young people, some are DKBA, BGF, PC, KTLA. It doesn't matter. We are Kawthoolei people, so we must come together, show the best example for the future. Thank you. Thank you. မ့ၢ်နံၤလၢအဂ့ၤ, အဆၢကတီၢ်န့ၣ် ဒုးသ့ၣ်ညါဘၣ်လၢနမံၤ ဒီးနအိၣ်ဆိးလီၢ်ကျဲတက့ၢ်. မ့ၢ်ယမံၤဒုး အါဒၣ်တက့ၢ်ပှၤသ့ၣ်ညါလၢစီၤအဲၣ်သး, ဒီးယဟဲလၢ ကီၢ်သူလ့ၤခီန့ၣ် ယဟဲလၢသုးက့လွံၢ်တကပၤ, ဒီးခဲခဲအံၤခီန့ၣ် ယအိၣ်ယဆိးဝဲဒၣ်လၢ အဝဲန့ၣ် ကီၢ်အမဲရကၤ USA Utah State. အဝဲနအိၣ်ဒီးတၢ်လီၢ်ဖးယံာ်ညါမ့ၢ်နီၤ, ပှၤတဲတမးလၢ ပအဲၣ်ဒိးတဲန့ၣ်န့ၣ် နဟဲလၢတနံၤညါန့ၣ် အဝဲဒၣ် နတူၢ်ဘၣ်ဒ်လဲၣ်, ဒီးနအဲၣ်ဒိးဟ့ၣ်ဂံၢ်ဘါဝဲဒၣ် မ့တမ့ၢ်ကွဲမုာ်ဝဲဒၣ် ကညီဖိလၢဟဲတတုၤဘၣ်သ့ၣ်တဖၣ်န့ၣ်ဒ်လဲၣ်မ့ၢ်နီၤ. မ့ၢ်နတၢ်သံကွၢ်ဟီဒုးဂ့ၤဒိၣ်မးလၢယကစံးဆၢဒီးယအဲၣ်ဒိးစံးဆၢစ့ၢ်ကီး, အဝဲန့ၣ် ပမ့ၢ်ကွၢ်လၢတနံၤညါအံၤ နမၤလၤကပီၤဝဲဒၣ် အဝဲန့ၣ် ကီၢ်သူလ့ၤမုၢ်နံၤခီဒုး ပှၤဟဲတအါထဲန့ၣ်ညါဘၣ်, တအါဘၣ်နာ်က့န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒ်အံၤ, မုၢ်နံၤဒီးခါဆူညါန့ၣ် အခီပညီဃီန့ၣ် ကညီတကလုာ်အံၤန့ၣ် ပသ့ၣ်ညါလံပအိၣ်ဒီး ပမ့ၢ်ဝဲဒၣ်ကလုာ်ဖးဒိၣ်, ဒီးပအိၣ်ဒီးပတၢ်လီၢ်တၢ်ကျဲပဟီၣ်ခိၣ် နာ်သက့န့ၣ် ပသုတသးမံထဲလၢပအိၣ်ဒီးပ territory ပဟီၣ်ကဝီၤ ပဟီၣ်ခိၣ်ပတၢ်လီၢ်တဂ့ၤ, ဒီးပသုတသးမံထဲလၢပအိၣ်ဒီး ပပှၤကလုာ် ပမ့ၢ်ကလုာ်ဒူၣ်ဖးဒိၣ်တဒူၣ်တဂ့ၤ, မ့မ့ၢ်တခီန့ၣ် ဒ်သိးဒီး ကလုာ်ဒူၣ်အံၤကအိၣ်ဖျါထီၣ် လၢအမ့ၢ်ဝဲဒၣ်ကညီကလုာ်ကအိၣ်ဖျါထီၣ်, ဒီးပဟီၣ်ခိၣ်လၢအမ့ၢ်ဝဲဒၣ်ကီၢ်သူလ့ၤအံၤန့ၣ် ဒ်သိးကအိၣ်ဖျါထီၣ်အဂီၢ်န့ၣ် အခီပညီ ပကဘၣ်ဂုာ်ကျဲးစၢးဒီးပကဘၣ်မၤဖျါထီၣ်, ခဲမုၢ်ဟိတနံၤမ့ၢ်ဂ့ၤဒီးခါဆူမဲာ်ညါန့ၣ် တၢ်မၤလၤကပီၤဝဲဒၣ်ကီၢ်သူလ့ၤအမုၢ်နံၤမ့ၢ်အိၣ် ပမ့ၢ်နၢ်ဟူဒီးပမ့ၢ်ချၢန့ၣ် ပကထံလီၢ်ကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ ပကဟ့ၣ်လိာ်သးဒီးပကမၤဖျါထီၣ်သကိးဒီးဟဲဘၣ်သကိးန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒီးစံးဆၢယၤန့ၣ်မး. ဒ်နမ့ၢ်ကညီဖိတဂၤအသိးန့ၣ် မ့ၢ်တအိၣ်ဒီးနထံနကီၢ်ဘၣ်န့ၣ် နတူၢ်ဘၣ်ဒ်လဲၣ်. တၢ်သံကွၢ်တခါအံၤဒ်န့ၣ် ယတူၢ်ဘၣ်ယသးဘၣ်ဒိဆါဒိၣ်မး, ယၤန့ၣ်လၢအပူၤကွံာ်န့ၣ် ယသိၣ်လိဒီးယဟ့ၣ်ဂံၢ်ဟ့ၣ်ဘါဝဲဒၣ် ဖိဒံဖိသၣ်သူၣ်ဘီၣ်သးစၢ်သ့ၣ်တဖၣ်လၢ Sunday School Club ဒီးဖဲယသိၣ်လိဝဲဒၣ်ဖိဒံဖိသၣ်သ့ၣ်တဖၣ်အဆၢကတီၢ်န့ၣ်ဒီး ယမၤန့ၢ်ဝဲဒၣ် ယသိၣ်လိန့ၢ်ဝဲဒၣ်လံာ်ကညီတခီနၣ်ရံၣ်ဒီး သိၣ်လိဝဲဒၣ်ယွၤကလုၢ်ကထါတခီနၣ်ရံၣ်, ဘၣ်မနုၤဃိလၢယဘၣ်ဂုာ်ကျဲးစၢးသိၣ်လိက့ၤဝဲဒၣ်လံာ်ကညီတခီနၣ်ရံၣ်လဲၣ်န့ၣ်, ယဘၣ်ယိၣ်လၢယပှၤကလုာ်န့ၣ်ကလီၤမၢ်ကွံာ်, ယဘၣ်ယိၣ်လၢယပှၤကလုာ်န့ၣ်ကလီၤမၢ်ကွံာ်အဃိန့ၣ်န့ၣ် ယသိၣ်လိက့ၤဝဲဒၣ်ဒ်သိးဒီးကသ့က့ၤအကျိာ်, အဝဲန့ၣ် ဘၣ်ဃးဒီးယထံယကီၢ်တအိၣ်ဘၣ်တခါန့ၣ် လၢယသိၣ်လိပှၤဖိသၣ်အဆၢကတီၢ်န့ၣ် ယတဲဒ် ပမ့ၢ်နၢ်ဟူဘၣ်တၢ်ကတိၤတဘီလၢ ကညီကလုာ်အံၤကလီၤမၢ်လီၤဒီး ကညီကလုာ်အံၤန့ၣ် ပကဘၣ်မၤလီၤမၢ်လီၤဒီး ကညီတကလုာ်အံၤမ့ၢ်တအိၣ်လၢၤဘၣ်န့ၣ်, အခီပညီန့ၣ် နသုဝဲသုကတူၢ်ဘၣ်ဒ်လဲၣ်. သုမိၢ်သုပၢ်သ့ၣ်တဖၣ်န့ၣ် ကတူၢ်ဘၣ်ဒ်လဲၣ်. ဒီးယနီၢ်ကစၢ်ဒၣ်ယဲန့ၣ် ယကတူၢ်ဘၣ်ဒ်လဲၣ်. ယတူၢ်ဘၣ်တမုာ်ဘၣ်အဃိန့ၣ် ယဟ့ၣ်ထီၣ်ဒၣ်က့ၤဒ်သိးဒီး ဖိသၣ်သ့ၣ်တဖၣ်အံၤ အကလုာ်သုတလီၤမၢ်တဂ့ၤ အကျိာ်သုတလီၤမၢ်တဂ့ၤန့ၣ် အဝဲန့ၣ် ပသိၣ်လိန့ၢ်ဒၣ်က့ၤ အဝဲသ့ၣ်အကျိာ် လၢအမ့ၢ်ဝဲကညီကျိာ်န့ၣ် မ့ၢ်တၢ်လၢယအဲၣ်ဒိးတဲဒ်န့ၣ်. မ့ၢ်မ့ၢ်ဘၣ် ဂီၤလၢအဂ့ၤ နံၤလၢ်ဒဝဲၢ်ကိးဂၤဒဲးနီၤ, အဝဲန့ၣ်ယဲယမံၤန့ၣ် ပှၤကိးလၢ Thomas Tu, တတဲန့ၣ်မးလၢ အပူၤကွံာ်န့ၣ် ယအိၣ်ဖျဲၣ်လၢကီၢ်ကၠီၣ်တဲၣ်လၢဘၣ်ကီဘၣ်ခဲဒဲကဝီၤပူၤလီၤ. ဘၣ်ဆၣ်သနာ်က့ဟီန့ၣ် ပတဲန့ၣ်မးလၢပဟဲတုၤလၢကီၢ်ချၢ ဒီးပအိၣ်လၢကီၢ်ချၢ ကီၢ်အမဲရကၤ, မ့မ့ၢ်ဒွးလၢထူထံအီၤန့ၣ် ပတဲန့ၣ်မးလၢယမ့ၢ်ဝဲဒၣ် ပှၤတဂၤလၢဟဲလီၤကၠီလၢမုၢ်တြီၢ်ကီၢ်ရ့ၣ် မုၢ်တြီၢ်ကီၢ်ဆၣ် နတဲန့ၣ်မးလၢတၢ်ဖံးတၢ်မၤခဲလၢာ်ခဲဆ့န့ၣ် ပတမ့ၢ်အဝဲဒၣ် က့ၤကွၢ်ကဒါက့ၤန့ၣ် အဝဲ ယဲန့ၣ်ယအဲၣ်ကီၢ်သူလ့ၤဒိၣ်မး နတဲန့ၣ်မးလၢကီၢ်သူလ့ၤ အမုၢ်နံၤလၢပဂုာ်ကျဲးစၢးမၤဝဲခဲန့ၣ် ကဲထီၣ်ဝဲဒၣ် 5 နံၣ် ဒီးလၢပှၤတီခိၣ်ရိၣ်မဲတၢ်အကျါန့ၣ် ယမ့ၢ်စ့ၢ်ကီးပှၤတဂၤလၢ ကျဲးစၢး ဒီးဂုာ်ကျဲးစၢးမၤ တီခိၣ်ရိၣ်မဲ ဒီးတနံၣ်ညါအံၤန့ၣ် တဲန့ၣ်မးလၢ တၢ်ကီတၢ်ခဲဒုး ပကမၤတၢ်ဒုး တဲန့ၣ်မးလၢ အဒိၣ်အိၣ်အဆံးအိၣ် လၢပဘၣ်တိၢ်ဖျိ ဘၣ်ဆၣ်နာ်က့တနံၣ်ညါန့ၣ် ပစံးဘျုးလၢတဲန့ၣ်မးလၢ ပှၤလၢသူၣ်ဆူၣ်သးဂဲၤအိၣ်ဒံး မိၢ်ပၢ်သရၣ်သမါသ့ၣ်တဖၣ်လၢသူၣ်ဆူၣ်သးဂဲၤဒီး အိၣ်ဂံၢ်ဘါမ့ၢ်လီၤ ကၢ်ထဲလၢဘၣ်ဆၣ်နာ်က့န့ၣ် ပတဲဒ်မးလၢ တၢ်ဟ့ၣ်ဂံၢ်ဟ့ၣ်ဘါဒီးတၢ်ဟ့ၣ်သဆၣ်တၢ်ဟ့ၣ်တခူလီၤဒီး တၢ်မၤသကိးန့ၣ် တဲန့ၣ်မးလၢကဲထီၣ်ဒံးတနံၣ်ညါန့ၣ် တဲန့ၣ်မးလၢပှၤတနံၣ်ညါဒုးဟဲဒုးစှၤန့ၢ်ဝဲဒၣ်နံၣ်လၢအဂၤ ဘၣ်ဆၣ်နာ်က့န့ၣ် ပတဲန့ၣ် ပတဘၣ်လီၤစၢ်ဘၣ်မ့ၢ်နီၤ ပကဲသူၣ်ဘီၣ်သးစၢ် လၢပကဟူးဂဲၤမၤတၢ်ခါဆူမဲာ်ညါန့ၣ်န့ၣ် ပှၤကွၢ်ပှၤဒီဒူၣ်လီၤနီၤ မိၢ်ပၢ်သူၣ်က့သးပှၢ်သ့ၣ်တဖၣ်န့ၣ် ကွၢ်တၢ်လၢပအိၣ် အဝဲသ့ၣ်တဖၣ်န့ၣ် တဲန့ၣ်မးလၢ ဒ်အမၤဝဲသ့သိးန့ၣ် အဝဲသ့ၣ်ကကျဲးစၢးမၤဝဲဂ့ၤကတၢၢ် ပဝဲသ့ၣ်တဖၣ်စ့ၢ်ကီးနာ်က့န့ၣ် လၢသူၣ်ဘီၣ်သးစၢ် ဒီးလၢပှၤလၢခံတကၠီၤအဂီၢ်န့ၣ် ပတဲန့ၣ်မး ပဘၣ်မ့ၢ်စ့ၢ်ကီးပဝဲသ့ၣ်တဖၣ်လၢ ဆၢဒီးကဲထီၣ်ဝဲဒၣ်ပှၤသ့ၣ်တဖၣ်လၢကဲဒိကတဲာ်ဘၣ်ဒီး ဂုာ်ကျဲးစၢးမၤလၢအဂ့ၤကတၢၢ် ခါဆူမဲာ်ညါပပှၤကလုာ်အဂီၢ်န့ၣ်န့ၣ် ပမိၢ်ပၢ်သ့ၣ်တဖၣ်အခိၣ်မ့ၢ်လီၤဘၢ တၢ်ပၢဆှၢန့ၣ် အဝဲန့ၣ် အဝဲဒၣ်ပမ့ၢ်တကတဲာ်ကတီၤသးဘၣ်န့ၣ် တၢ်ပၢဆှၢန့ၣ် ကတၢၢ်လၢအဃၣ်တပၤသ့လီၤ. အဃိန့ၣ် ပတဲန့ၣ်မးလၢပကဘၣ်ကတဲာ်ကတီၤစ့ၢ်ကီးပသးလၢ အဝဲန့ၣ် ပဘၣ်အိၣ်ကတဲာ်ကတီၤပသး လၢပကဟံးထီၣ်ဖီၣ်ထီၣ်က့ၤမူဒါ ပတၢ်ပၢဆှၢအတၢ်ပညိၣ်န့ၣ် ဒ်သိးဒီးပကတုၤလၢထံဘျၢကီၢ်သဘျ့လီၤ. အဃိန့ၣ် ပမ့ၢ်ကၠီၤမူကၠီၤဂဲၤတၢ်ပၢဆှၢဒီး ဟ့ၣ်ခီနီၤလၢလီၢ်ခံတစိၤန့ၣ် တၢ်ပၢဆှၢန့ၣ် အကတၢၢ်ဝဲတသ့ဘၣ်. အဃိန့ၣ်န့ၣ် ယတဲန့ၣ် လၢပစိၤဒီးပဆၢကတီၢ်ခဲအံၤန့ၣ် သူၣ်ဘီၣ်သးစၢ် တဲန့ၣ်မးလၢဖျိကၠိဖျိကီၢ် ဖျိထံဖျိကီၢ် လၢလဲၤသ့က့ၤသ့လဲၤညီက့ၤညီ ဃုသ့ၣ်ညါထီၣ်ကဒါပပှၤကလုာ်အဂ့ၢ်အဝီ ပထံပကီၢ်အဂ့ၢ်အဝီ ပတဲန့ၣ်မးလၢ မၤဂ့ၤထီၣ်ကဒါပတၢ်နၢ်ပၢၢ်မ့ၢ်ဂ့ၤ ပတၢ်ဘျးစဲမ့ၢ်ဂ့ၤ ဒီးပတၢ်ဖံးတၢ်မၤန့ၣ် ပတဲန့ၣ်မးလၢ ပပှၤကလုာ်ခဲကနံၣ်န့ၣ် ပမ့ၢ်ကွၢ်ထဲလါဘူးလါလဲ ပတဲန့ၣ်မးလၢ အဝဲဒၣ်ပအိၣ်လၢအမဲရကၤန့ၣ် ပလါဘူးလါလဲအိၣ် ပမ့ၢ်က့ၤလၢပှၤကညီကီၢ်ဘၣ်သ့ၣ်န့ၣ် အါတက့ၢ်လၢဘၣ်ထုးလၢပထၢၣ် ဘၣ်ဆၣ်န့ၣ် သ့ၣ်ညါပပှၤကလုာ်အိၣ်လၢတပၤန့ၣ်န့ၣ် အတၢ်ဟဲနုာ်လၢတအိၣ်ဘၣ်န့ၣ် အိၣ်ဒီဒူၣ်လီၤ. အဃိန့ၣ် ပမ့ၢ်ကွၢ်ထဲလါဘူးလါလဲတခါန့ၣ်န့ၣ် ပပှၤကလုာ်လီၤမၢ်ဝံၤသ့လီၤ. အဃိန့ၣ် ယတဲန့ၣ်န့ၣ် တဘျီတခီၣ်န့ၣ် ပတဲမး ပဘၣ်ထိၣ်ကွၢ်ကၠီၤဝါတၢ်ခဲလၢာ် တဲမးလၢ ပပှၤကလုာ်အဂ့ၢ်အဝီန့ၣ် ပချုးတမံၤနံၤ ပဘၣ်တဲတမံၤနံၤလီၤ. ပချုးတနၣ်ရံၣ် ပဘၣ်တဲတနၣ်ရံၣ်လီၤ. ချုးတသီဘၣ်တဲတသီလီၤ. အဃိန့ၣ်န့ၣ် တနံၤညါအံၤန့ၣ် ပတဲမးလၢ ပသးခုဒံး လၢလါယူၤ 14 သီန့ၣ် ပဟဲပာ်ဖှိၣ်ထီၣ်ပသး အဒိၣ်ဂ့ၤအဆံးဂ့ၤ ပတဲဘၣ်ကီၢ်သူလ့ၤအဂ့ၢ်အကျိၤ ပမၤလၤကပီၤဘၣ်ကီၢ်သူလ့ၤအမုၢ်နံၤ ဒီးတဲမးလၢပ ရ့လိာ်မုာ်လိာ်သးလၢ ပမ့ၢ်ဝဲဒၣ်ကီၢ်သူလ့ၤဖိလံၤဝဲန့ၣ် မ့ၢ်ဒၣ်တၢ်သးခုဒံး ခါဆူမဲာ်ညါကီၢ်သူလ့ၤမုၢ်နံၤ မ့ၢ်တအိၣ်လၢၤဘၣ်, ခါဆူမဲာ်ညါပကီၢ်သူလ့ၤမ့ၢ်တအိၣ်လၢၤဘၣ်, အဝဲန့ၣ်ပပှၤကလုာ်လီၤမၢ်လီၤ. အဃိန့ၣ် အဝဲဒၣ်တနံၤညါန့ၣ် စံးဘျုးသုကိးဒိၣ်နီၢ်ဒဲးလၢ သုပာ်ချုးပာ်ဒါသး ဒီးပှၤအိၣ်လၢကလံၤကျါသ့ၣ်တဖၣ်လၢ သုကွၢ်ဝဲဒၣ် interview တၢ်ဂီၤမူဝဲသ့ၣ်တဖၣ် တနံၤညါန့ၣ်တၢ်ဘျုးဒိၣ်မး.